မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါ January 25 သီ 2023 နီၤ, ပကဟဲတဲန့ၢ်လိာ်သးထံဖိအတၢ်ကစီၣ်တၢ်ပိာ်ထွဲ လၢတဟါညါန့ၣ်လီၤ. တနံၤညါအံၤန့ၣ် ယကတဲဝဲဒၣ်တၢ်ကစီၣ်တၢ်ပိာ်ထွဲ Global News လၢယတဲညီနုၢ်အီၤတၢ်ပိာ်ထွဲ ကဘၣ်ဃးဝဲဒၣ်တၢ်ဂ့ၢ်သၢထံၣ်, တၢထံၣ်န့ၣ် ကဘၣ်ဃးဝဲဒၣ်လၢ Iraq နီၤ, Iraq ကီၢ် အမဲရကၤသုးလဲၤဆီလီၤသးဖဲန့ၣ် အမဲရကၤကထုးဝဲဒၣ်သုးလၢ Iraq ကီၢ်န့ၣ်လီၤ. ဒီးဘၣ်မနုၤဃိလဲၣ် ခါဖဲလဲၣ် ကတဲလိာ်သး, ဒီးခံထံၣ်တထံၣ်န့ၣ် တၢ်ပိာ်ထွဲဘၣ်ဃးဒီး အဝဲဒၣ် Ukraine ဒီး Russia တၢ်ဒုးတၢ်ပိာ်ထွဲတစဲးဖိနီၤ. သၢထံၣ်တထံၣ်န့ၣ် ကဘၣ်ဃးဝဲဒၣ်ဒီး အံၣ်စရ့လးတၢ်ဒုး လၢအကဲဝဲဒၣ်မဟါကပတဲဝဲဒၣ်ကီၢ် Africa ကလံၤထံး အလဲၤလိာ်ဘၢလိာ်ကွီၢ်ဝဲဒၣ်အံၣ်စရ့လး ဒီးအဝဲဒၣ် ICJ နီၤ, ICJ သ့ၣ်တဖၣ်န့ၣ် စံၣ်ညီၣ်ဝဲဒၣ် အံၣ်စရ့လးဧါ တစံၣ်ညီၣ်ဘၣ် ကဲလဲၣ်န့ၣ် ပကတဲလိာ်သးတၢ်ဂ့ၢ်ပိာ်ထွဲန့ၣ်လီၤ. ယကကွၢ်ဝဲဒၣ်တၢ်ဖဲတထံၣ် လၢအကဲဝဲဒၣ် International Court of Justice မ့ၢ်နီၤ, ICJ ဖဲဖဲန့ၣ် ဒီးတၢ်ကစီၣ် original လံန့ၣ် ယပာ်လီၤဝဲဒၣ် YouTube တၢ်အိၣ်ဖှိၣ်လၢန့ၣ် လဲၤကွၢ်ဝဲဒၣ်နီၤ, comment မ့ၢ်ပကဟဲဖးဒၣ်လီၢ်ခံကတၢၢ်န့ၣ်လီၤ. အဝဲ ပှၤတနီၤနီၤဟဲသံကွၢ်ယၤလၢ ဘၣ်မနုၤဃိလဲၣ် ယတတဲတၢ်ကစီၣ်ဘၣ်ဖးယံာ်ညါနီၤ လၢတလါခံလါလၢညါအဃိန့ၣ်ဒီး အဝဲ အမ့ၢ် တၢ် AI န့ၣ် သ့ၣ်ညါတၢ်ဂ့ၤမးနီၤ, computer န့ၣ် AI န့ၣ် သ့ၣ်ညါန link န channel န့ၣ် အဝဲမ့ၢ်နမ့ၢ်တ active ဘၣ်ယံာ်ယံာ်န့ၣ် အဝဲ အလီၤဒးမ့ၢ်နီၤ, အလီၤဒး အဝဲဒၣ် အကဲဝဲဒၣ် freeze မ့ၢ်အဃိန့ၣ်န့ၣ် YouTube တပျဲလီၤလၢပှၤကျါ ပှၤတပီၢ်ထံၣ်ဘၣ်. အဃိဒီး ပကတဲလဲၣ် မုၢ်ဖါတံၢ်သမူသကိးတနီၤဟဲသံကွၢ်ယၤ နတဲတၢ်ကစီၣ်လၢၤဘၣ်, ဒီးဒ်သိးယတဲန့ၣ် ယပီၢ်က့ၤတဲထီၣ်ကဒါခံသီလီၤအဃိန့ၣ် ဘၣ်သ့ၣ်ပှၤကညီနီၤထံၣ်ဒံးဘၣ် ဟဲသံကွၢ်ယၤ, ဟဲသံကွၢ်ယၤအဃိသတးဒီး ဝံသးစူၤလီၤနီၤ, ပှၤလၢ အဝဲအထံၣ်ဝဲဒၣ်ဒီး မ့ၢ်နၢ်ဟူဝဲဒၣ်လၢပှၤကွၢ်ညီနုၢ်ဝဲဒၣ်ယတၢ်ကစီၣ်သ့ၣ်တဖၣ်န့ၣ်ဒီး share န့ၢ်က့ၤလီၤလံ အဝဲသ့ၣ်မ့ၢ်က့ၤကွၢ်ဝဲဒၣ်တဘျီခံဘျီန့ၣ် အဝဲ အကဟဲပၢၢ်ထီၣ်ကဒါက့ၤလီၤမ့ၢ်နီၤ. ဘၣ်မနုၤခဲခဲန့ၣ် ယသ့ၣ်ညါလၢယ channel န့ၣ် ယတဟူးဂဲၤဝဲဒၣ် ဘၣ်ဖးယံာ်လံအဃိန့ၣ် အဝဲ freeze မ့ၢ်နီၤ, အဝဲလီၤဒးလၢတၢ်ဖီလာ်, အဃိန့ၣ် အဝဲပှၤတပျဲလီၤဝဲဒၣ်လၢပှၤကျါဘၣ်, ဒီးပှၤတထံၣ်အီၤကြီကြီဘၣ်, ပှၤတထံၣ်အီၤညီညီဘၣ်. အဃိန့ၣ်ဒီး မ့ၢ်သ့ၣ်ညါလၢကွၢ်ယတၢ်ကစီၣ်မုာ်တကျါန့ၣ်ဒီး မ့ၢ်ထံၣ်တဂၤဒီး share န့ၢ်လၢက့ၤသးယဲန့ၣ်မ့ၢ်နီၤ. ဘၣ်မနုၤဃိလဲၣ် ဟဲသံကွၢ်ယၤအီၤဒီး ယဲယတသ့ၣ်ညါက့ဘၣ်နီၤ, မ့ၢ်မတဂၤတထံၣ်ဘၣ် မတဂၤတထံၣ်ဘၣ်အီၤဒီး ယတယာ်ထွဲခံတဘၣ်အံၤဘၣ်မ့ၢ်နီၤ. ပကလဲၤဝဲဒၣ်ဆူတၢ်ကစီၣ်နီၤ, နီၣ်ဂံၢ်တၢတထံၣ်န့ၣ်လၢအမ့ၢ်ဝဲဒၣ် အမဲရကၤန့ၣ် တၢ်လၢအမဲရကၤန့ၣ် အမဲရကၤနီၤ, တၢ်လၢအမဲရကၤန့ၣ် အမဲရကၤလီၤ ဒ်သိးပသ့ၣ်ညါအသိးလီၤနီၤ. ဒီးခဲခဲန့ၣ် အမဲရကၤဒီးဒိၣ်စိ အမဲရကၤပၢဟီၣ်ခိၣ် အဃိသတးန့ၣ်ဒီး အဝဲဒၣ် အသုးန့ၣ် ဟးဆီလီၤအသးလၢ Middle East လဲၤဆီလီၤအသးလၢ Africa လဲၤဆီလီၤသးတလံၤဝဲနီၤ ဟီၣ်ခိၣ်ဒီတဖျၢၣ်လီၤ. ယဲမ့ၢ်လၢအသူၣ်အမှံၤအိၣ်တၢ်လီၢ်ကီၢ်သ့ၣ်တဖၣ်န့ၣ် အဝဲလဲၤဆီလီၤဝဲဒၣ်အသုး, ဒီးတမ့ၢ်ထဲအကစၢ်သုးဘၣ်ဒီးအသူၣ်အမှံၤသုးအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကတဲလဲၣ် ကီၢ် Iran နီၤ, ကီၢ် Iran နီၤ တမ့ၢ် Iran ဘၣ်နီၤ, မ့မ့ၢ်လၢ Iran န့ၣ် အကဲဝဲဒၣ်အမဲရကၤဒုၣ်ဒါမ့ၢ်နီၤ, လၢပတဲဝဲဒၣ်လၢ Iran န့ၣ် တမ့ၢ်ဝဲဒၣ်အမဲရကၤဒုၣ်ဒါဘၣ်, ဒီးအမဲရကၤလဲၤ support လဲၤမၤစၢၤအီၤ လဲၤသိၣ်လိအီၤဘၣ်ဃးလၢသုးတၢ်သိၣ်လိသ့ၣ်တဖၣ်န့ၣ် လၢစးထီၣ်ဝဲဒၣ်ဖဲလၢ2003 လံလံ အမဲရကၤအသုးသ့ၣ်လဲၤဆီလီၤသးလဲၤယီၢ်သးဖဲန့ၣ် အိၣ်ဝဲဒၣ်ဒီး သုးလီၢ်ဝဲၤလီၢ် သုးဒီဒိၣ်ဒီထၢညါနီၤ ကကနနလီၤ. ဖဲဖဲန့ၣ်ဒီး အဝဲ ပကတဲလဲၣ် လဲၤဆီလီၤသးဖဲဖဲန့ၣ်နီၤ ခီဖျိသးလၢအဝဲ Iraq ကီၢ်နာ်က့န့ၣ် တၢ်ရှုံးမ့ၢ်နီၤ, ဒီးပှၤ Islamic ဟးပှၤ တဒူၣ်န့ၣ်မ့ၢ်နီၤ အဝဲရှုံးဒိၣ်မး ဒီးပှၤ ISIS တဖုန့ၣ်မ့ၢ်နီၤ IS တရၢသ့ၣ်စ့ၢ်ကီးန့ၣ် ရှုံးဒိၣ်မး ဒီးအဝဲလဲၤဆီလီၤသုးန့ၣ် စးထီၣ်ဝဲဒၣ်ဖဲ2003 ဒီးလၢခံန့ၣ် 2011 2011 န့ၣ် အဝဲထုးကွံာ်အသုးတဘျီ, ထုးကွံာ်အသုးတဘျီ, ဆိကမိၣ်သးလၢတၢ်ခဲလၢာ်ဘၣ်လီၢ်ဘၣ်စးလံမ့ၢ်နီၤ, ထုးကွံာ်ဝဲဒၣ်အသုးတဘျီ, ဒီးထုးသုးတဘျီဒီးလၢခံလီၤဒီး အဝဲဒၣ် Iraq ကီၢ်န့ၣ် တၢ်ဟဲက့ၤတြၢထီၣ်ဒါနီၤ, ပဒိၣ်မ့ၢ်ဂ့ၤဒီး ဒ်သိးညီနုၢ်ပသ့ၣ်ညါကီၢ်သ့ၣ်တဖၣ်န့ၣ် အါတက့ၢ်အဖုအါမးနီၤ, ပှၤဖီၣ်တၢ်စုတၢ်ဝဲၤသ့ၣ်တဖၣ်န့ၣ် တနီၤထီဒါက့ၤပဒိၣ်, ဒီးအတအိၣ်တဖုဘၣ် အိၣ်အဖုအါမး, ကဲတၢ်ခံးၡိးဒီးတဘျီဒီး အဝဲ အမဲရကၤန့ၣ် လဲၤဆှၢလီၤကဒီးဝဲဒၣ်အသုး မ့ၢ်တဲလဲၣ် လဲၤမၤစၢၤဝဲဒၣ် Iraq အပဒိၣ်သုးသ့ၣ်တဖၣ်လၢကဒီသဒၢသးလၢ အဝဲဒၣ် ပှၤအံၣ်စလၤ ပှၤ ISIS သ့ၣ်တဖၣ်န့ၣ် ထီဒါ ဝဲဒၣ် Iraq ပဒိၣ်သုးသ့ၣ်တဖၣ်န့ၣ်မ့ၢ်နီၤ, ဒီးဖဲန့ၣ် အဝဲလဲၤဆီလီၤဒီးအသုးဖဲ2014 က့ၤကဒါက့ၤနီၤ, ဘၣ်မနုၤဃိလဲၣ် ကဘၣ်က့ၤမၤစၢၤကဒါခိၣ်ခံကဒါဒီးဝဲဒၣ် Iraq ပဒိၣ်သ့ၣ်တဖၣ်န့ၣ်မ့ၢ်နီၤ, က့ၤကဒါဝဲဒၣ်ဖဲန့ၣ်ဒီး အိၣ်ဝဲဒၣ်တုၤလၢခဲက့ၤ 2024ဘျီဒ်န့ၣ် အဝဲ 2024ဘျီန့ၣ် အဝဲကတဲသကိးတၢ်နီၤ, အနီၢ်ကီၢ်န့ၣ် အမဲရကၤန့ၣ် ကထုးထီၣ်ဝဲဒၣ်အသုးန့ၣ် ကထုးထီၣ်ဝဲဒၣ်အသုးန့ၣ် လၢတချုးလၢအဝဲဒၣ်အံၣ်စရ့လးဒီး Hamas ဒုးလီၤအသးန့ၣ်ဘၣ်လံ. ဘၣ်ဆၣ်သနာ်က့ဒီး ခီဖျိသးလၢ ကတဲသကိးတၢ် ကစးထီၣ်ရဲၣ်ကျဲၤဝဲဒၣ် ဖၢမုၢ်ဒီးတၢ်ဒုးကဲထီၣ်ဒီးလၢအံၣ်စရ့လးဒီး Hamas ဖဲဖဲန့ၣ်ဒီး အဝဲတၢ်ဆှၢအဃိန့ၣ်ဒီး အဝဲတချုးတဒါဘၣ် တၢ်အိၣ်သးဖီခိၣ်န့ၣ်ဒီး ခဲခဲန့ၣ် အဝဲသ့ၣ်က့ၤစးထီၣ်တဲသကိးတၢ် ယတဲတၢ်လဲၤလူ ယတပျးတၢ်ဂီၤမူဘၣ် ယသးပ့ၤနီၣ်သးဝံသးစူၤလီၤ. အဝဲ က့ၤစးထီၣ် က့ၤတဲသကိးတၢ်ဒီး တဲဝဲဒၣ်လၢ မ့ၢ်ကထုးဝဲအခါဖဲလဲၣ်ဟီဒီး ဆူမဲာ်ညါ ကဘၣ်ဒံးတဘျုးလါဒံး တဲဝဲဒၣ်. ဘၣ်မနုၤဃိလဲၣ် တၢ်ခံသၢနထုးဝဲဒၣ်နသုး drone န့ၣ်တသ့ဘၣ်. သုးသ့ၣ်ဒီးစုကဝဲၤသ့ၣ်အလီၢ်အကျဲအိၣ်ဝဲဒၣ်အါမး လၢကီၢ် Iran န့ၣ်နီၤ အဝဲလဲၤဆီလီၤသးန့ၣ် ဘူးဝဲဒၣ်ဒီး အဝဲဒၣ် Iran ဝ့ၢ်ခိၣ်စ့ၢ်ကီး ဒီးလၢ Iran ကီၢ်ဘ့ၣ်ပူၤန့ၣ်ဒီး အဝဲပဒိၣ်သုးဒီးအိၣ်က့ ဒီးလၢသုးလၢအပူထီၣ်လီတၢ်ဒ်သိးပတဲဝဲဒၣ် IS ဒီးအိၣ်က့နီၤ အိၣ်တဘျုးဖုညါ ဒီးအဖုအါမးဒ်သိးပတဲန့ၣ်မ့ၢ်နီၤ. အဃိသတးန့ၣ် ကထုးဝဲတဘျီဃီ drone န့ၣ် ထုးဝဲတသ့ဘၣ်နီၤ ကဘၣ်ထုးဝဲဒၣ်သုးန့ၣ် ကယီကယီ ကဘၣ်ကနၣ်ဝဲဆ့န့ၣ် မ့ၢ်ထုးဝဲ drone န့ၣ်လၢန့ၣ် ဒုၣ်ဒါနီၤ ဒုၣ်ဒါသ့ၣ်တဖၣ်န့ၣ် ကဝဲနုာ်လီၤဖုးဝဲဒၣ်န့ၣ် အဝဲ တလဲၤလဲၤနီၤ တပူၤကဒီးဒီးအမဲရကၤဘၣ်လီၤ. အဃိသတးန့ၣ်ဒီး ကထုးဝဲဒၣ်ကယီကယီဒီး ကဘၣ်ဝဲဒၣ်တဘျုးလါဒံးဒီး ခဲကဲန့ၣ်အိၣ်ဝဲဒၣ်လၢ အၢၣ်လီၤလီၤသးလံနီၤ လၢအဝဲဒၣ် Iran တခီပၤမ့ၢ်ဂ့ၤ ဒီးလၢအမဲရကၤတခီပၤမ့ၢ်ဂ့ၤန့ၣ် လီၤတံၢ်လံတဘျီညါကထုးကဒီးဝဲဒၣ်သုးသီတဘျီန့ၣ်လီၤ. ဘၣ်မနုၤဃိလၢ Iran အကီၢ်လၢအမဲရကၤလဲၤဆီလီၤသုးလဲၤဒီတဒၢဒီး မ့ၢ်တၢ်တမုာ်တၢ်တခုဘၣ် ကီၢ်သ့ၣ်တဖၣ်န့ၣ် အဃိန့ၣ်ဒီး ခဲခဲဒီးကထုးကဒီးအသုးဒီးအသီတဘျီလီၤနီၤ. ဘၣ်မနုၤဃိလဲၣ်နီၤ ပသ့ၣ်ညါလီၤ စးထီၣ်ဝဲဒၣ်ဖဲအံၣ်စရ့လးဒီး Hamas တုၤလီၤအသးန့ၣ် ဒုးဒုးဒုးလီၤ နသ့ၣ်ညါယၤ အမဲရကၤဒီးအိၣ်ဝဲလၢအံၣ်စရ့လးပၤန့ၣ် support ဝဲဒၣ်အံၣ်စရ့လးမ့ၢ်ဧါ မၤစၢၤဝဲဒၣ်အံၣ်စရ့လး ဒီးအဃိသတးန့ၣ်ဒီး လၢန့ၣ် ပှၤအံၣ်စလါ ပမ့ၢ်တဲလၢပှၤအံၣ်စလါပှၤအါရၤန့ၣ် ဒ်သိးသိးလီၤမ့ၢ်နီၤ ပှၤအံၣ်စလါဒူၣ်န့ၣ်ဒီး အဝဲ ပကတဲလဲၣ် တမျိုးဃီတကလုာ်ဃီဒီးအိၣ်ဃူလိာ်သးမ့ၢ်နီၤ. ဒီးအဃိန့ၣ်ဒီး Iran န့ၣ် တစဲးဝဲဘၣ် တဘၣ်သးဝဲဘၣ် ကွၢ်မ့ၢ်တဲလိၤဒီးကွၢ်ဝဲဒၣ်အမဲရကၤတမုာ်ဘၣ်န့ၣ်မ့ၢ်ဧါ ထဲလီၤလၢ အကွၢ်အမဲရကၤတမုာ်ဘၣ်လၢအမဲရကၤလဲၤမၤစၢၤလဲၤ support လဲၤအိၣ်ဃူဝဲဒၣ်အံၣ်စရ့လးလၢ ခးလီၤဒၣ်လၢ Gaza ပူၤဒီးပှၤ Palestine သံဝဲဒၣ် 2000 ဘျဲၣ် ခဲခဲအံၤမ့ၢ်နီၤ ဒီဒူၣ်ဒီထၢသ့ၣ်တဖၣ်န့ၣ် ဖီခိၣ်န့ၣ်ဒီး အဝဲခးဃီၤတၢ်ယၤ ပနၢ်ဟူလီၤမ့ၢ်ဧါ ဖဲ အပူၤကွံာ် အသီ 20 အသီ 20 န့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲ Iran ခးဃီၤဝဲဒၣ် Iraq လၢအမ့ၢ်ဝဲဒၣ်အမဲရကၤသုး အိၣ်တၢ်လီၢ်ဘူးဝဲဒၣ်ဒီးဝ့ၢ်ခိၣ်ဖဲဖဲန့ၣ် ဒီးဖဲန့ၣ် အမဲရကၤသုးဘၣ်ဒိဝဲဒၣ်တဘျုးဂၤဒီးအဝဲဒၣ် လဲၣ် အမဲရကၤပာ်လီၤဝဲဒၣ်စုကဝဲၤလီၢ်သုးတၢ်လီၢ်သ့ၣ်တဖၣ်န့ၣ် ဟးဂီၤစ့ၢ်ကီးဝဲဒၣ်ဒီဒူၣ်ညါနီၤ. ဒီးတမ့ၢ်တဘျီဘၣ် တၢ်ကၢ်ကၢ်န့ၣ် ပနၢ်ဟူဘၣ်န့ၣ် ခဲခဲဒီဆံဒီပျဲၤလီၤ. ဒီးအါန့ၢ်န့ၣ် ခီဖျိသးလၢအဝဲဒၣ်ခဲခဲဒီး အဝဲလဲၤဘျးလီၤဒီးအသးဒီးလၢအမဲရကၤ အိၣ်ဝဲဒၣ်လၢအံၣ်စရ့လးတခီပၤဒီးတၢ်ဒုးလၢအံၣ်စရ့လး Gaza အဃိန့ၣ်နီၤ လီၤထၢထီၣ်ဃုာ်ဒီးဖဲန့ၣ်နီၤ အဝဲ ခးတပျုာ်ကဒီးတၢ်နီၤ. ဖဲလၢအပူၤကွံာ် ဖဲအသီ 20 လီၤ တၢ်ကစီၣ်ပာ်ဖျါဝဲဒၣ် အမဲရကၤသုးဘၣ်ဒိဝဲတဘျုးဂၤစ့ၢ်ကီး အဖီခိၣ်န့ၣ်ဒီး အဝဲဒၣ် အတမုာ်ဘၣ်မ့ၢ်နီၤ. မ့တမ့ၢ်လၢအမဲရကၤသုးလဲၤအိၣ်ဝဲဒၣ်ဖဲ Iraq အကီၢ်ဘၣ်န့ၣ် အဝဲဒၣ်နာ်ဝဲဒၣ်လၢ ခဲခဲမ့ၢ်နီၤ နာ်ဝဲဒၣ် Iraq အပဒိၣ်ပပှၢ်သ့ၣ်တဖၣ်န့ၣ် နာ်ဝဲဒၣ်လၢ အဒုၣ်အဒါလၢ Iran တခီဝဲတဟဲ attack အီၤဘၣ်. အတဘၣ်လိာ်သး တဘၣ်လိာ်သးဘၣ်န့ၣ်က့ အအိၣ်ကွၢ်ကၠိလိာ်သးလၢယံၤလီၤနီၤ. ခဲခဲန့ၣ် အဝဲဒၣ် Iran တခီပၤန့ၣ်ဒ်န့ၣ် Iran န့ၣ် အဖှဲးအိၣ်ဒီဒူၣ်ညါနီၤ အသုးန့ၣ် ကိးဝဲဒၣ်အဖုရၤမးနီၤ အဃိသတးဒီး ခးကၠိဃီၤဒၣ်လၢ ခးကၠိဃီၤဒၣ်လၢ Iraq ကီၢ်ဒီး တမ့ၢ်ခးဝဲဒၣ် Iraq ဘၣ် အခးအမဲရကၤမ့ၢ်ဧါ. ဘၣ်မနုၤဃိလၢအမဲရကၤအိၣ်လၢ Iraq ကီၢ်ပူၤ ဒီးအဝဲလဲၤခးဝဲဒၣ် Iraq အဃိန့ၣ် တလီၤဆီဒၣ်ခး Iraq ဘၣ်မ့ၢ်ဧါ. အဃိသတးဒီး အဝဲအဘျီအါဒီယုၢ်ဒီပျဲၤအဃိန့ၣ်ဒီး အဆ့ၣ်န့ၣ်တဂ့ၤဘၣ်. ဒီးဖဲန့ၣ် အဝဲသ့ၣ်ကီၢ်ခံဘ့ၣ်န့ၣ် အမဲရကၤဒီး Iraq တဲလီၤက့ၤသးလၢ အမဲရကၤန့ၣ် ကြၢးထုးဝဲဒၣ်အသုးလၢသးကီၢ်နီၤ. မ့မ့ၢ်ဘၣ်န့ၣ် အဝဲလီၤဂာ်ဒ်သိးလၢအကီၢ်န့ၣ် ကဲထီၣ်ဝဲဒၣ်တၢ်လီၢ်တခါလၢအမဲရကၤဒီး Iraq ခးလိာ်သးမ့ၢ်နီၤ. အဝဲတလီၤကီစ့ၢ်ကီးဝဲအကီၢ်ကဲန့ၣ်ဘၣ်. လီၤလီၤဆဲးဆဲးဒီး ခဲကဲအဒုးထုးက့ၤပာ်စၢၤသုးကဲန့ၣ်မ့ၢ်နီၤ. အဃိသတးန့ၣ်ဒီး အဝဲကထုးဝဲဒီးကထုးဝဲဒၣ်ကယီယီဒ်သိးပတဲန့ၣ်မ့ၢ်နီၤ. လၢတၢ်ဂ့ၢ်တခါန့ၣ် အဖီခိၣ်လီၤနီၤ. ခီဖျိလၢအဝဲဒၣ် Iran န့ၣ် အဖှဲးအိၣ်အါမး ခးကၠိဃီၤတၢ် ခးကၠိဃီၤအမဲရကၤလၢ မ့ၢ်လၢ Syria အမဲရကၤသုးအိၣ်တၢ်လီၢ် လၢ Iraq လၢဖဲလဲၣ် တၢ်လီၢ်လၢအမဲရကၤအိၣ်သုးတၢ်လီၢ်န့ၣ် အဝဲခးဝဲတုၤတရၢန့ၣ် ဂုာ်ကျဲးစၢးခးဝဲ အဖှဲးရၤမးဒ်သိးပတဲန့ၣ်မ့ၢ်နီၤ. လၢတၢ်ဂ့ၢ်ခိၣ်န့ၣ် ပနၢ်ဟူဝဲဒၣ်လၢအမဲရကၤကထုးကဒီးဝဲဒၣ်သုးအသီတဘျီလၢကီၢ် Iraq န့ၣ်လီၤ. ကထုးကဒီးဝဲ မ့ၢ်ဝံၤဒီးပကွၢ်စၢ်ကွၢ်အဆ့ၣ်န့ၣ်ဒီး အဆ့ၣ်န့ၣ်မ့ၢ်တဂ့ၤဝဲန့ၣ် ကိးဒီးအမဲရကၤ အမဲရကၤဘၣ်လဲၤလီၤ. အမဲရကၤဘၣ်လဲၤန့ၣ်လီၤ. အမဲရကၤလဲၤလဲၤဒီတရၢဝဲဒၣ်လၢပဒိၣ်ပပှၢ်သ့ၣ်တဖၣ် မ့တမ့ၢ်ဝဲဒၣ်လၢသုးလၢအပူထီၣ်လီရၢ်တရၢန့ၣ်ဘၣ်မ့ၢ်နီၤ ဒ်သိးပကိးဝဲဒၣ် IS မ့ၢ် အံၣ်စလါတၢ်ကျါန့ၣ်မ့ၢ်နီၤ. အန့ၣ်တခါ လၢပနၢ်ဟူဘၣ်န့ၣ်လီၤ. ဒီးခဲခဲအံၤန့ၣ် ပကလဲၤဝဲဒၣ်ဆူတၢ်ကစီၣ်အသီတခါလၢပကတဲန့ၣ်သး, ယကတဲဝဲဒၣ်ဘၣ်ဃးဒီးအံၣ်စရ့လး ICJ တၢ်ဂ့ၢ်တၢ်ကျိၤ ဖဲတစဲးဖိလၢလီၢ်ခံကတၢၢ်မ့ၢ်နီၤ. ခဲခဲန့ၣ် ယကတဲဆိဝဲဒၣ်တၢ်ကစီၣ်တၢ်ပိာ်ထွဲလၢ အဝဲ Ukraine ဒီး Russia တၢ်ဒုး ခဲခဲန့ၣ် Ukraine Russia န့ၣ် ဒုးကပှဲၤထီၣ်ဝဲဒၣ်ခံနံၣ်န့ၣ် ခဲကတလါ 24 သီန့ၣ် ပှဲၤထီၣ်လီၤနီၤ. ကပှဲၤထီၣ်လီၤ အဃိသတးန့ၣ်ဒီး ဒုးတၢ်ဆူၣ်မးခဲခဲနီၤ ဒုးတပှၢ်လီၤ. ဒုးပတတဲလၢအဂ့ၢ်လၢၤဘၣ် ဒုးလိာ်သးလဲၤလူလီၤနီၤ. ဒီးအဖီခိၣ်ဒီး ပကတဲလိာ်သးလၢအဝဲတၢ်ဂ့ၢ်တၢ်ပိာ်ထွဲလၢမဟါကအုဘၣ်ဃးဝဲဒၣ်ဒီးလၢ ကဘီယူၤတဘ့ၣ်လၢအမံၤဝဲဒၣ် EUG 76 မ့ၢ်နီၤ EUG 76 ကဘီယူၤလၢ အတီဝဲဒၣ်သုးတဘ့ၣ်န့ၣ် အဂ့ၢ်တစဲးဖိ, အဝဲပိာ်ထွဲအါထီၣ်ဝဲဒၣ်တစဲးဖိန့ၣ် ပက update ထီၣ်သးတစဲးဖိ, ကဘီတဘ့ၣ်န့ၣ်အပူၤန့ၣ် ပကတဲလဲၣ် ပှၤသံဝဲဒၣ်74 ဂၤ, ဒ်သိးတဲန့ၣ် ပာ်ဝဲဒၣ်ဒီး Russia တဲဝဲဒၣ်လၢ လဲၤတီဝဲဒၣ် သုးလၢတၢ်ဖီၣ်န့ၢ်အီၤလၢ Ukraine သုးလၢအဖီၣ်န့ၢ်ဝဲဒၣ်သ့ၣ်တဖၣ်န့ၣ် ဖဲအပူၤန့ၣ်ပာ်ဝဲဒၣ်အဂၤ 60 ဘျဲၣ်ဖဲဖဲန့ၣ်, ဒီးအဂၤကျါန့ၣ်မ့ၢ်ဝဲဒၣ်ပှၤနီၣ်ကဘီယူၤ ပှၤကွၢ်ထွဲကဘီယူၤလၢ Russia တခီပၤ, တဲဝဲဒၣ်ဒ်န့ၣ် ဒီးကဘီယူၤဘ့ၣ်န့ၣ်လီၤတဲာ်န့ၣ် Russia ဆီၣ်ဝဲဒၣ်လၢ Ukraine ခးဝဲဒၣ်, ဒီးကဘီယူၤဘ့ၣ်ပူၤန့ၣ် ပှၤသံနီတဂၤလၢၤဘၣ်. အဃိန့ၣ် ပှၤတသံနီတဂၤလၢၤအဃိန့ၣ် တၢ်အုၣ်ကီၤအိၣ်တ့ၢ်နီတမံၤလၢၤဘၣ်. ဒီးတနံၤညါအံၤန့ၣ် အဝဲ update သးတစဲးဖိလၢအဘၣ်ဃးဒီးလၢ အဘၣ်ဃးဝဲဒၣ်လၢ ကဘီယူၤလီၤတဲာ်အလီၢ်န့ၣ် အဝဲသ့ၣ်လဲၤသမံသမိးဒီးလဲၤဃိဝဲဒၣ်လဲၤကွၢ်ဝဲဒၣ်န့ၣ် အထံၣ်ဝဲဒၣ်တၢ်လၢကဘီယူၤအပူၤန့ၣ် အအိၣ်ဝဲဒၣ်ဒီး အကိးယဲလဲၣ် တၢ်ဖိတၢ်လံၤစဲးတခါမ့ၢ်နီၤ စဲးတခါလၢအဝဲဒၣ်ကိးဝဲဒၣ်အဒၢသူသူ, အဒၢသူသူအကဲစဲးလီၤ. စဲးတခါန့ၣ်ခံဖျၢၣ် အဝဲဒၣ် Russia ထံၣ်န့ၢ်ဝဲဒၣ် တၢ်ခံဖျၢၣ်န့ၣ်န့ၣ် မ့ၢ်အမၤတၢ်လၢကဘီယူၤပူၤဒ်သိးလၢ အဝဲသ့ၣ်န့ၣ် record ဝဲဒၣ် တၢ်ဟူးတၢ်ဂဲၤလၢအကဲထီၣ်သးလၢကဘီယူၤပူၤသ့ၣ်တဖၣ် အဝဲဒၣ်မ့ၢ် ပတဲဒ်မးလၢတၢ်အိၣ်လၢကဘီယူၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အဝဲ record ဝဲဒၣ်ခဲလၢာ်ခဲဆ့မ့ၢ်နီၤ. ဒီးဖဲဖဲန့ၣ် အဝဲဒၣ် Russia လဲၤထံၣ်ဝဲတၢ်ဒၢသူခံဖျၢၣ်န့ၣ်ဒီး ဟဲက့ၤကၠီၤဝဲဒၣ်ဒီးဆှၢဝဲဒၣ်လၢတၢ်သမံသမိးအလီၢ်လံ, ဒီးမ့ၢ်ကမၤန့ၢ်အါထီၣ်တၢ်ဂ့ၢ်တၢ်ကျိၤမနုၤလဲၣ်သ့ၣ်ညါဘၣ်. ဒီးဒ်သိးပတဲန့ၣ် Russia ဆီၣ်ဝဲဒၣ်လၢ Ukraine ခးဝဲဒၣ် ဒီးဖဲဖဲလၢအဝဲဒၣ်ထံၣ်ဝဲဒၣ်အက့အခီကျိဖးဒိၣ်လၢအခးဝဲဒၣ်ကဘီယူၤန့ၣ် မ့ၢ်ဝဲဒၣ် Ukraine တ့ထီၣ်ဝဲဒၣ် ဒီးမ့ၢ်ဝဲဒၣ်တၢ်သူအီၤလၢတၢ်ဒုးပျီလၢ Ukraine အကီၢ်ပူၤန့ၣ်လီၤ. အအံၤတဘျီအံၤန့ၣ် တဲဂၤဒီးဝဲတမံၤလံ, တမ့ၢ်ကဒီးလၢဝဲဒၣ်လၢ ပှၤကီၢ်မုၢ်နုာ်ဆှၢန့ၢ်လၢၤဘၣ်, တဲဝဲဒၣ်လၢကျိဖးဒိၣ်အံၤန့ၣ် တၢ်ဆဲးကွၢ်လီၤတံၢ်မ့ၢ်နီၤ ဒ်သိးလၢအဝဲက blame ပှၤညီအဂီၢ်န့ၣ် အခီၣ်ထံးခါန့ၣ် ဆီၣ်ဝဲဒၣ်လၢဒုၣ်ဒါလီၤမ့ၢ်ဧါ. အဃိခဲကနံၣ်န့ၣ် က့ၤတဲဒီးဝဲဒၣ်လၢမ့ၢ်ဝဲဒၣ် ကျိလၢကျိဖးဒိၣ်လၢ Ukraine အနီၢ်ကစၢ်တ့ထီၣ်ဝဲ, ဒီး Ukraine သူဝဲဒၣ်လၢကီၢ်ပူၤလၢတၢ်ဒုးအပူၤန့ၣ်လီၤ. အတၢ်ဂ့ၢ်တခါန့ၣ်မ့ၢ်နီၤ, လၢတၢ်ဂ့ၢ်ကဲန့ၣ်အဃိန့ၣ် ခဲအံၤန့ၣ် တဲဝဲဒၣ်လၢ Ukraine အသုးအိၣ်ဝဲဒၣ်လၢကဘီယူၤပူၤ ဒီး Ukraine ခးလီၤတဲာ်ဝဲဒၣ်, ဖဲဖဲန့ၣ် Ukraine နာ်က့ မ့ၢ်တမ့ၢ်န့ၣ် တတဲဆၢဝဲဒၣ်လၢ တၢ်နီတမံၤဘၣ်. တဲဝဲဒၣ်တထံၣ်လီၤလၢအဝဲဒၣ် အဝဲအံၤန့ၣ် မ့ၢ်ဝဲဒၣ် Russia ဂ့ၤလိာ်ကွဲဝဲဒၣ် game အဝဲမၤအိၣ်အမဲာ်ပာ်ဖျါအမဲာ် ဒ်သိးလၢအဝဲဒၣ် တၢ်ဂ့ၢ်တခါခါဖီခိၣ်လၢတမ့ၢ်ဝဲဒၣ်အတၢ်ကမၣ်ဘၣ်မ့ၢ်နီၤ, အက play game တခါခါမ့ၢ်နီၤ နၢ်တပၢၢ်က့ဘၣ်. ဒီးလၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် မ့မ့ၢ်ဘၣ်ဖုး Ukraine အသုးအိၣ်ဝဲဒၣ်လၢကဘီယူၤအပူၤန့ၣ် ဘၣ်မနုၤဃိလၢ Ukraine ဘၣ်ခးဝဲဒၣ်လီၤ ပဘၣ်ဆိကမိၣ်ယံၤ. ဒီးဖဲန့ၣ် Ukraine တဲဝဲဒၣ်ကလဲၣ် တနံၤညါ Ukraine က့ၤတဲဆၢကဒါက့ၤဝဲဒၣ်လၢ Ukraine တခီပၤမ့ၢ်နီၤ, ကီၢ်ခိၣ်န့ၣ်က့ၤတဲဆၢကဒါဝဲဒၣ်လၢ Russia န့ၣ်ဝဲဒၣ် နမ့ၢ်တဲဝဲဒၣ်လၢနကဘီယူၤပူၤန့ၣ် နတီဝဲဒၣ်ဒီးယသုး မ့ၢ် Ukraine အသုးဒီး နတဲလၢ Ukraine က့ၤခးလီၤတဲာ်က့ၤ Ukraine က့ၤခးလီၤတဲာ်က့ၤ အကစၢ်ပှၤအိၣ်ဝဲဒၣ်လၢကဘီယူၤပူၤန့ၣ် ဟဲကၠီၤန့ၢ်ယၤ proof နီၤ, ဟဲကၠီၤန့ၢ်ယၤတၢ်အုၣ်ကီၤသး ဖဲလဲၣ် Ukraine အသုးအိၣ်လၢကဘီယူၤပူၤန့ၣ် ပှဲၤဂၤလဲၣ်အက့အခီမ့ၢ်ဧါ, လဲၤမၤကွၢ် DNA မ့ၢ်ဂီၤတမ့ၢ်ဂီၤမ့ၢ်ဧါ, အမံၤအသၣ်ဟ့ၣ်ယၤလၢတံၢ်လၢဆဲး, ကဲကဲန့ၣ်ဟီဒီး Russia တ prove ဝဲက့ဘၣ်, တဒုန့ၣ် တဲဝဲဒၣ်လၢသးတီထီၣ်ဝဲဒၣ် Ukraine အသုးဒီးကလဲၤဆီတလဲက့ၤဝဲဒၣ် ဒီး Ukraine သုးဖီၣ်န့ၢ်ဝဲဒၣ် Russia သ့ၣ်တဖၣ်န့ၣ် အဃိသတးဒီး အဝဲန့ၣ်လၢတၢ်ဂ့ၢ်ကဲန့ၣ်အဃိဒီး အဝဲဒၣ် Ukraine အခီပၤန့ၣ် ခိၣ်နူာ်က့နီၤ, နမ့ၢ်တဲလၢ နကဘီယူၤပူၤန့ၣ် အိၣ်ဝဲဒၣ်ဒီး Ukraine အသုးန့ၣ် ဟ့ၣ်ယၤ proof နီၤ, အဃိသတးဒီး အန့ၣ် ပဘၣ်ကနၣ်ထံၣ်ဒီးမ့ၢ် Russia prove ဝဲဘၣ်တဘၣ်နီၤ, အဃိဒီးတၢ်ဘၣ်မနုၤအဃိလဲၣ် တဲဝဲဒၣ်လၢ ကဘီယူၤပူၤန့ၣ် ပှၤလီၤတဲာ်သံလၢာ်ကၠီလံနီၤ, တၢ်လၢကဘီယူၤဒီတဘ့ၣ်ညါ အကဲထီၣ်လီၤတဲာ်န့ၣ် ပှၤက့ၤနဃုကီယံၤမ့ၢ်နီၤ, နာ်က့အဃံဒုကအိၣ်ဒံး, ဒီးအဃိသတးဒီး အဝဲဒၣ် Ukraine န့ၣ် ခိၣ်နူာ်ဂ့ၤက့နီၤ, နမ့ၢ်တဲလၢယပှၤအိၣ်ဖဲန့ၣ် နဟဲကၠီၤန့ၢ်ယၤ proof ဟဲကၠီၤန့ၢ်ယၤ အမိၢ်လံၤမိၢ်ပှၢ်အမံၤအသၣ်အ DNA အမနုၤမတၤမ့ၢ်ဧါ, ခဲလၢာ်ခဲဆ့မးန့ၣ် ယကနးမ့ၢ်ဧါ, အဃိသတးဒီး အဝဲအဲၣ်ဒိးထံၣ်ဃုန့ၢ်ဝဲဒၣ် Ukraine တၢ်ကမၣ်အဃိဒီး တဲဝဲဒၣ်သးကဘီယူၤ Ukraine ခး, ဒီးကဘီယူၤပူၤန့ၣ်အိၣ်ဒီးအကစၢ်ပှၤ, အဃိန့ၣ် Ukraine မ့ၢ်မၤဘၣ်ဖုးတၢ်မၤကဲကဲန့ၣ် သပှၢ်ကတၢၢ်သၢဖျၢၣ်န့ၣ် နဆိကမိၣ်ဝဲဒၣ် Zelenskyy အိၣ်တၢ်လီၢ်ဘၣ်တဘၣ်ဘၣ်မ့ၢ်ဧါ, ပှၤကဟဲတီန့ၢ်က့ၤနပှၤဒီး နလဲၤခးလီၤတဲာ်လၢပှၤကဘီယူၤမ့ၢ်ဧါ, အဃိသတးန့ၣ်ဒီး အဝဲန့ၣ်န့ၣ် family member လၢသုးမ့ၢ်ဂ့ၤ ကစၢ်ထံဖိကီၢ်ဖိန့ၣ် ကကွၢ်ထီၣ်အမဲာ်န့ၣ် အဝဲန့ၣ် Zelenskyy အိၣ်တၢ်လီၢ်တဘၣ်ဘၣ်လီၤတံၢ်လံနီၤ, အဃိန့ၣ် နက့ၤခးနကစၢ်ပှၤမ့ၢ်နီၤ, ဒီးလၢတၢ်ဂ့ၢ်ကဲအဃိန့ၣ် Zelenskyy တဲဝဲဒၣ်လၢ မ့မ့ၢ်တပှၢ်တၢၢ်န့ၣ် ဟဲကၠီၤန့ၢ်ယၤ တၢ်အုၣ်ကီၤသးနီၤ, နတဲလၢယပှၤန့ၣ် မ့ၢ်ကွၢ်က့ဧါမ့ၢ်ဧါ, အဃိန့ၣ် လီၤဆိကမိၣ်ဒီး ပကစၢ်က့ၤဆိကမိၣ်က့ၤဒီးတခါနီၤ, န့ၣ်ဘၣ်ဃးလၢကဘီယူၤတဘ့ၣ်န့ၣ် အဝဲဒၣ်တၢ်လီၤတဲာ်န့ၣ်လီၤ. ဒီးအါန့ၢ်န့ၣ်န့ၣ် တဲဝဲဒၣ်ဒ်အံၤနီၤ, ကဘီယူၤလီၤတဲာ်တဘ့ၣ်ဝံၤလံန့ၣ် ဘၣ်ဆၣ်န့ၣ် လၢတၢ်ကစီၣ်လၢ Russia တခီပၤတဲဝဲဒၣ်လၢ ကဘီယူၤလီၤတဲာ်ဘၣ်ဆၣ်သနာ်က့န့ၣ် လၢလီၢ်ခံန့ၣ် တဲဝဲဒၣ် တၢ်ဆီတလဲဝဲဒၣ်သုး တၢ် exchange ဝဲဒၣ်သုးသ့ၣ်တဖၣ်န့ၣ် တပတုာ်ဘၣ်မ့ၢ်နီၤ, ကစဲးမၤဒံးဝဲဒၣ်န့ၣ်လီၤ. အဃိန့ၣ် ဖျါသးဒ်သိးလၢ Russia နာ်က့ အလီၢ်ကီၢ်က့ၤဝဲဒၣ်အသုး အပှၤလၢ Ukraine ဖီၣ်န့ၢ်ဝဲဒၣ်အိၣ်ဒံးနီၤ. အခီၣ်ထံးခါ ပှၤတနီၤကဆိကမိၣ်ဝဲဒၣ်လၢ တၢ်ကဲထီၣ်သးက့လၢခံဒ်မ့ၢ်ဝဲလၢယကမၤကၣ်က့ၤနၤမ့ၢ်ဧါ, ယကမၤကၣ်က့ၤနၤ ဒီးယတဆီတလဲလဲၤသုးဘၣ်, ယတဟ့ၣ်နပှၤဘၣ်, အဝဲဒၣ်ယတလီၢ်ကီၢ်က့ၤယပှၤယဘၣ်မ့ၢ်ဧါ. ဘၣ်ဆၣ်န့ၣ် Russia တဲဝဲဒၣ်လၢလီၤတဲာ်ဒၣ်ဝဲမ့ၢ်ဧါ, လီၤတဲာ်ဒၣ်ဝဲဘျီဒုဒီး ဆူမဲာ်ညါန့ၣ် ပကဆဲးဆီတလဲဝဲဒၣ်သုးန့ၣ်လီၤ. တၢ်ဒုးအီၤဒုဒီးကဆဲးအိၣ်ဒံးတၢ်တၢ်လီၤနီၤ. အဝဲန့ၣ်တခါန့ၣ်ဒီး ကမၤဝဲဒၣ်ပှဲၤနံၣ်ဒီး ခဲကလါကပှဲၤခံနံၣ်လီၤနီၤ. ပကကွၢ်ထံၣ်ဒီးမၤဝဲဒၣ်ကၢ်မးနီၤ. ဒီးတခါ တဟါညါယတၢ်ကစီၣ်အိၣ်စှၤလီၤ ယတဲအီၤချံကဲးနီၤ. အဝဲ ပကတဲန့ၢ်လိာ်သးလၢအကတၢၢ်တခါဘၣ်ဃးဒီး ICJ ကဲဝဲဒၣ် International Court of Justice န့ၣ်မ့ၢ်နီၤ. ဒ်သိးပတဲန့ၣ် အဝဲဒၣ် Africa ကလံၤထံး ဆူနီၤ လိာ်ဘၢလိာ်ကွီၢ်ဝဲဒၣ်အံၣ်စရ့လး လဲၤမၤတၢ်ဒုးလၢ Gaza န့ၣ် မ့ၢ်ဝဲဒၣ်တၢ်မၤလီၤတူာ်ဝဲဒၣ်ပှၤကလုာ် genocide မ့ၢ်နီၤ သ့ၣ်တဖၣ်န့ၣ်အဖီခိၣ်န့ၣ်ဒီး တနံၤညါအံၤန့ၣ် ပနၢ်ဟူဘၣ်လၢ ICJ ဟဲဖးလီၤဝဲဒၣ်လံ ဒီးတဲဝဲဒၣ်လံ ဒီးတဲဝဲဒၣ်ဒ်လဲၣ်န့ၣ် လၢခီၣ်ထံးန့ၣ် ပှၤအါဂၤဆိကမိၣ်ဝဲဒၣ်လၢ တၢ်တခါအံၤဒုး ဘၣ်သ့ၣ်သ့ၣ်အဝဲဒၣ်စံၣ်ညီၣ်ကွီၢ်နီၤ ICJ သ့ၣ်တဖၣ်န့ၣ် ကဟံးဝဲဒၣ်အံၣ်စရ့လးတၢ်ကမၣ် မ့မ့ၢ်န့ၣ် ကမၢဝဲဒၣ်အံၣ်စရ့လးပတုာ်တၢ်ဒုးယၤ မ့ၢ်ဝဲသ့ၣ်ဧါ တၢ်ဟဲ opposite နီၤ အဝဲအိးထီၣ်ခိၣ်ဖး အဝဲလဲၤလၢအဂၤတကပၤ ပှၤအါဂၤန့ၣ် ဆိကမိၣ်ဝဲန့ၣ် မုၢ်လၢ်ဝဲဒၣ်န့ၣ် ဒီဒူၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် ICJ မၤဝဲဒၣ်အဂ့ၤကတၢၢ် ဒီးဘၣ်မနုၤဃိလဲၣ် ပှၤလဲၤဆှၢထီၣ်နီၣ်တၢ်အုၣ်ကီၤသးသ့ၣ်တဖၣ်န့ၣ် တလၢပှဲၤဘၣ် လၢအဝဲကစံၣ်ညီၣ်ဝဲဒၣ်မ့ၢ်ဂ့ၤနီၤ ကဟ့ၣ်လီၤဝဲဒၣ်တၢ်ကလုၢ်တခါခါလၢ အံၣ်စရ့လးကဘၣ်မၤထွဲမ့ၢ်ဂ့ၤန့ၣ် အဆူၣ်တအိၣ်ဘၣ်နီၤ အိၣ်ဝဲဒၣ်လၢအစၢ်လီၤ. ဒီးအဝဲဒၣ်တဲဝဲဒၣ်ဒ်အံၤမ့ၢ်နီၤ ဖးလီၤဝဲဒၣ် ဖးလီၤပျးဝဲဒၣ်အံၣ်စရ့လးန့ၣ်လၢ Netanyahu လဲၤထီၣ်ရူလၢကစၢ်မ့ၢ်နီၤ ဖးလီၤပျးဝဲဒၣ် အဝဲတၢ်ဂ့ၢ်တခါတခါတခါန့ၣ် ခီပညီအဝဲဒၣ်ပှၤစူအီၤတၢ်ဂ့ၢ်န့ၣ် မ့ၢ်မနုၤမတၤလဲၣ်မ့ၢ်ဧါ အဝဲန့ၣ် ပတဲတၢ်ဂ့ၢ်မိၢ်ပှၢ်ဒ်သိးတဲမ့ၢ်နီၤ ခီဖျိအဝဲလဲၤဒုးတၢ် Gaza န့ၣ် ပှၤလၢလီၤတၢ်ခံလါသၢလါန့ၣ် ပှၤသံခံကလးဘျဲၣ်ဒီး မ့ၢ်ဝဲဒၣ် genocide ပှၤသံလၢဖိသၣ် ပှၤသံအါလၢပိာ်မုၣ် သ့ၣ်တဖၣ်န့ၣ်အဖီခိၣ်ဒီး ပှၤဖးလီၤပျးန့ၢ်အီၤ အဝဲတၢ်ကမၣ်တခါတခါခါဘျီဒီး အဝဲ လၢခံကတၢၢ်န့ၣ် ICJ တဲဝဲဒၣ်ကလဲၣ်မ့ၢ်နီၤ ICJ တဲ ICJ တခီပၤန့ၣ် လၢစံၣ်ညီၣ်ကွီၢ်တခီပၤန့ၣ် အဝဲတဲဝဲဒၣ်ဒ်လဲၣ်န့ၣ်မ့ၢ်နီၤ အကတၢၢ်န့ၣ် ဒုးတဲဝဲဒၣ်ခဲကဲဒုးစံၣ်ညီၣ်ဝဲဒၣ်တသ့နီတမံၤဘၣ် ဒီးဖျါသးလၢ တၢ်အုၣ်ကီၤသ့ၣ်တဖၣ်န့ၣ် တလၢပှဲၤဝဲဒၣ်ဘၣ်လၢ အဝဲဒၣ်ကဟံးဝဲဒၣ်အံၣ်စရ့လးတၢ်ကမၣ်န့ၣ်လၢ အီၤန့ၣ် အလဲၤခးတၢ်လၢ Gaza အပူၤန့ၣ် မ့ၢ်ဝဲဒၣ် genocide န့ၣ်လီၤ. ဟံးဝဲဒၣ်တၢ်ကမၣ်လၢလၢပှဲၤပှဲၤ တသ့ဒံးဘၣ် ခီတၢ်အုၣ်ကီၤသးတလၢပှဲၤဘၣ်. အဃိန့ၣ်မ့ၢ်တဲန့ၣ်ဒီး အိၣ်ဒံးတပတီၢ်ဒံး ဒီးအဝဲန့ၣ်တခါနီၤ ခီပညီမ့ၢ်တဲလိၤတစံၣ်ညီၣ်ဘၣ် ဒီးတမၣ်လီၤဝဲဒၣ်လၢကဘၣ်ပတုာ်တၢ်ဒုးစ့ၢ်ကီးဘၣ် တဟံးဝဲတၢ်ကမၣ်နီတမံၤဒံးဘၣ် ဘၣ်ဆၣ်သနာ်က့န့ၣ် တဲထွဲဝဲဒၣ်အံၣ်စရ့လးအခံန့ၣ်လၢ ဘၣ်မနုၤဃိလဲၣ် အံၣ်စရ့လးအိၣ်ဝဲဒၣ်ဒီး အတၢ်ခွဲးတၢ်ယာ် အိၣ်ဝဲဒၣ်ဒီး အစိအကမီၤနီၤ လၢအကစၢ်ကီၢ် အကစၢ် ဒီသဒၢလီၤအသး ထံဖိကီၢ်ဖိအဟီၣ်ခိၣ်ကပံာ်မနုၤမတၤမ့ၢ်နီၤ. အဃိန့ၣ်ဒီး အဝဲတၢ်ဒုးလၢကဲထီၣ်သးဟီဒုန့ၣ် ကဲထီၣ်သး ဘၣ်ဆၣ်သနာ်က့န့ၣ် ဒ်သိးလၢအံၣ်စရ့လးန့ၣ် ပှၤလဲၤစူအီၤအသိး ပှၤလဲၤလိာ်ဘၢလိာ်ကွီၢ်အသိးန့ၣ် တၢ်ကမၣ်သုတအိၣ်ဝဲဒၣ်တဂ့ၤအဂီၢ်န့ၣ် မၢလီၤဝဲဒၣ်အံၣ်စရ့လးန့ၣ်လၢ နက့ၤမၤဝဲဒၣ်နသူဝဲဒၣ်နတၢ်စိတၢ်ကမီၤ နတၢ်သိၣ်တၢ်သီသ့ၣ်တဖၣ်န့ၣ်န့ၣ် လၢအအိၣ်ဝဲဒၣ်ပှဲၤတုၤဒီးနၤလၢလၢပှဲၤပှဲၤလၢမၤအီၤလၢတၢ်ဒုးန့ၣ် သုတကဲထီၣ်ဝဲဒၣ်ဒ်သိးလၢ ပှၤလိာ်ဘၢလိာ်ကွီၢ်နၤလၢနမ့ၢ်ဝဲဒၣ်ပှၤလၢအမၤ genocide မၤသံမၤလီၤတူာ်ဝဲဒၣ် ပှၤစၢၤပှၤသွဲၣ်န့ၣ်တဂ့ၤအဂီၢ်န့ၣ် က့ၤသူက့ၤနတၢ်စိတၢ်ကမီၤ က့ၤမၤလီၤတံၢ်က့ၤနတၢ်သိၣ်တၢ်သီသ့ၣ်တဖၣ်န့ၣ် နတၢ်ဒုးအကျဲ နတၢ်ဒုးတၢ်သိၣ်တၢ်သီန့ၣ် ဒုးအီၤမ့ၢ်လၢအဘၣ်လၢအကျဲဒ်သိးလၢ နတၢ်ဒုးန့ၣ်သုတကဲထီၣ်ဝဲဒၣ်ဒ်သိးလၢပှၤလိာ်ဘၢလိာ်ကွီၢ်နၤတဂ့ၤန့ၣ် က့ၤမၤလီၤတံၢ်က့ၤအီၤ ဟ့ၣ်ဝဲဒၣ်အံၣ်စရ့လးတၢ်ဆၢကတီၢ် ဘၣ်န့ၣ်ဟဲကၠီၤ အဝဲဒၣ်ပာ်ဖျါထီၣ်ဝဲဒၣ်နတၢ်အုၣ်ကီၤသးစ့ၢ်ကီး လၢအဝဲဒၣ်နတၢ်ဒုးတၢ်ယၤသ့ၣ်တဖၣ်န့ၣ် အတမ့ၢ်ဝဲဒၣ်ဒ်သိးလၢပှၤလဲၤလိာ်ဘၢလိာ်ကွီၢ်နၤအသိးဘၣ်. ဒီးဘၣ်ဃးလၢတၢ်လဲၤနုာ်လီၤမၤစၢၤဝဲဒၣ် ပှၤဟီၣ်ခိၣ်ဖိခွဲးယာ်တၢ်မၤစၢၤတၢ်အီၣ်တၢ်အီကသံၣ်သီတၢ်ခဲလၢာ်ခဲဆ့န့ၣ်နီၤ အဝဲဒၣ် open နီၤ အဝဲဒၣ် open အဝဲနုာ်လီၤတုၤဂၤတတုၤဂၤ အဝဲဒၣ် ထဲလဲၣ်ထဲလဲၣ်မ့ၢ်နီၤ တၢ်သ့ၣ်တဖၣ်န့ၣ်န့ၣ် အဖီခိၣ်န့ၣ်ဒီး အိၣ်က့ၤလၢအံၣ်စရ့လးတခီပၤနီၤ အဃိန့ၣ်ဒီး ဘၣ်ဆၣ်သနာ်က့န့ၣ်လၢ Africa တခီပၤလၢပှၤလၢအစူၢ်တၢ်တခီပၤမ့ၢ်နီၤ ပှၤလၢလိာ်ဘၢလိာ်ကွီၢ်တၢ်တခီပၤန့ၣ် အဝဲဒၣ် လၢအဂီၢ်န့ၣ် အတမ့ၢ်အရှုံးက့ဘၣ်. ခီပညီအဝဲလိာ်ဘၢလိာ်ကွီၢ်ဝဲဒၣ်တၢ်တဝီညါအံၤန့ၣ် အတရှုံးဘၣ် ဒီးအတနၢၤစ့ၢ်ကီးဘၣ် ကန့ၣ်မ့ၢ်နီၤ အ fair လီၤ မ့ၢ်တဲန့ၣ်မ့ၢ်နီၤ အ fair လီၤ. ဘၣ်မနုၤအဃိလၢဒၣ် ICJ မၤဝဲဒၣ်အဂ့ၤကတၢၢ် ခီဖျိသးလၢတၢ်အုၣ်ကီၤသးတလၢပှဲၤဘၣ် နကတဲလၢ အဝဲဒၣ်အံၣ်စရ့လးန့ၣ် မၤဝဲဒၣ် genocide လီၤန့ၣ် တဲကဘၣ်တဲအပတီၢ်ထဲညါန့ၣ် တဲတသ့ဒံးဘၣ်. အဃိန့ၣ် order လီၤဒီးတသ့စ့ၢ်ကီးဘၣ်. အဃိန့ၣ်ဒီး ထဲတမံၤလီၤလၢအဝဲဒၣ် ကီၢ်လၢအံၣ်စရ့လးအိၣ်မ့ၢ်ဂ့ၤ ဒီးလၢတၢ်ဒုးလၢကဲထီၣ်သးန့ၣ် အဝဲဘၣ်ဃးလၢပှၤခံဖုလီၤမ့ၢ်နီၤ အတဘၣ်ဃးလၢကီၢ်ဂၤဘၣ်အဖီခိၣ်န့ၣ်ဒီး အဝဲကဘၣ်က့ၤမၤဝဲဒၣ်က့န့ၣ်မ့ၢ်နီၤ ထါယဲၢ်ဟူန့ၣ် အဝဲလၢအံၣ်စရ့လးကီၢ်ခိၣ်ဒီးကဘၣ်က့ၤမၤဝဲဒၣ်အဂ့ၤကတၢၢ် အဃိဒီးနီၤ မ့ၢ်တဲဒီးကိညါဒံးနီၤ အဝဲတဘၣ်ဒံးတၢ်ကမၣ်ဘၣ် မ့ၢ်တဟီလဲၣ် အဝဲတစံၣ်ညီၣ်ဝဲဒၣ်တသ့ဘၣ်နီၤ အံၣ်စရ့လးန့ၣ် စံၣ်ညီၣ်ဝဲဒၣ် အဝဲ ICJ စံၣ်ညီၣ်အံၣ်စရ့လးတသ့ဒံးဘၣ်. အဃိန့ၣ် အိၣ်က့ၤလၢအံၣ်စရ့လးတခီပၤ ကဘၣ်ဟဲကၠီးပၠးက့ၤ ကဘၣ်ဒုးနဲၣ်ဖျါက့ၤ ယတၢ်ဒုးတၢ်ယၤန့ၣ် ယဒုးအီၤလၢအကျဲသနူဘၣ်ဘၣ်လီၤ. အိၣ်ဝဲတၢ်ဒုးတၢ်ယၤကိးတဘ့ၣ်န့ၣ် အိၣ်ဝဲဒၣ်ဒီးတၢ်သိၣ်တၢ်သီလီၤတံၢ်လီၤဆဲးမ့ၢ်နီၤ အဃိသတးန့ၣ်ဒီး အဝဲန့ၣ်ဘၣ်ဃးဝဲဒၣ်ဒီးလၢတၢ်လိာ်ဘၢလိာ်ကွီၢ်ဝဲဒၣ်အံၣ်စရ့လးန့ၣ် တကဲထီၣ်ဘၣ်, မ့ၢ်တဲလိၤလိၤတကဲထီၣ်ဘၣ်, ဒီးအဝဲ အံၣ်စရ့လးကဘၣ်က့ၤမၤဂ့ၤထီၣ် နာ်က့န့ၣ် ပသ့ၣ်ညါလီၤ အံၣ်စရ့လးတၢ်ဒုးခဲခဲန့ၣ် အဝဲန့ၣ် ပှၤကတဲဖဲလဲၣ်တဲတဲ လဲၤတုၤလၢ ICJ ဒၣ်လဲာ်န့ၣ် ဟဲက့ၤန့ၣ် ဖဲန့ၣ် Hamas န့ၣ် က့ၤတဲဆၢက့ၤဝဲဒၣ် လၢ ခီပညီ လၢပှၤလဲၤထီၣ်ဝဲဒၣ်တၢ်မူးတၢ်ရၢ်အပူၤန့ၣ်မ့ၢ်နီၤ လၢကွီၢ်အပူၤ အဝဲရူအပူၤန့ၣ်မ့ၢ်နီၤ ဖဲန့ၣ်ဒီးအဝဲဒၣ် Hamas စ့ၢ်ကီးန့ၣ် တဲဝဲဒၣ်လၢ fair enough မ့ၢ်နီၤ အဃိန့ၣ်ဒီး အဝဲအံၣ်စရ့လးမ့ၢ်ပတုာ်ဝဲဒၣ်တၢ်ဒုး ပတုာ်ဝဲဒၣ်တၢ်ခးလံန့ၣ်နီၤ ပဝဲဒၣ်တခီပၤနာ်က့န့ၣ် ပကမၤဒ်န့ၣ်လီၤ. အဃိသတးလၢခဲကဲဒီး အံၣ်စရ့လးန့ၣ်ခးတပတုာ်ဘၣ် ဒီးလၢန့ၣ်ဒိၣ်န့ၣ်ခးတပတုာ်ဘၣ် ဒီးအဝဲဒိၣ်န့ၣ် ပတုာ်ဝဲတသ့ဘၣ် လၢ Hamas လၢ Gaza အပူၤန့ၣ် အမ့ၢ်အဝဲသ့ၣ်န့ၣ် ဘၣ်ဒီးအတၢ်ဘၣ်အီၤဘျဲလံ အတၢ်ဘၣ်အီၤယၢလံဆိကမိၣ်သး နာ်က့ဒီး အဲၣ်ဒိးပတုာ်ပတုာ်တသ့ဘၣ် ဘၣ်မနုၤဃိလၢအံၣ်စရ့လးတဒၢၣ်လီၤလဲၤလိၤလီၤနီၤ အဃိန့ၣ်ဒီး အဝဲသ့ၣ်က့ၤခးခဲခဲန့ၣ် Hamas န့ၣ် အဝဲဒုးတၢ်န့ၣ် တမ့ၢ်လၢကနၢၤတၢ်အဂီၢ်လၢၤဘၣ် Hamas ဒုးတၢ်ခဲခဲန့ၣ် ဒီသဒၢက့ၤအသးလီၤ. အံၣ်စရ့လးဝဲန့ၣ်လၢ Gaza ပူၤလဲၤဒုးတၢ်န့ၣ် တမ့ၢ်လၢဒီသဒၢသးလၢၤဘၣ် တၢ်တခါန့ၣ် ကဲ လဲၤဒ်သိးကစၢ်တဲဝဲထီဘိလီၤမ့ၢ်နီၤ လဲၤဒ်သိးလၢကလဲၤမၤဘျ့မၤပျီမၤရှဲ ခွဲးသူၣ်ခွဲးပျီဝဲဒၣ်ပှၤ Hamas တဒူၣ်န့ၣ်လီၤ. အဃိသတးန့ၣ်ဒီး Hamas တဲဝဲဒၣ်လၢအံၣ်စရ့လးမ့ၢ်ပတုာ် အံၣ်စရ့လးမ့ၢ် တခးလၢၤဘၣ်န့ၣ် ပဝဲဒၣ်စ့ၢ်ကီးပ ready လီၤ မ့ၢ်အ ready ဝဲဖးယံာ်လံ ဒ်သိးပတဲန့ၣ် ခီဖျိလၢပှၤခးတပျုာ်အဃိန့ၣ်ဒီး အဘၣ်ခးဒံးတၢ်လီၤမ့ၢ်နီၤ ဘၣ်ခးဒံးတၢ်လီၤ အဃိသတးဒီး ပကတဲလဲၣ် တဲဝဲဒၣ်ဒ်လီၤ ဒီးလၢအံၣ်စရ့လးခီပၤက့ၤတဲဝဲဒၣ်ကဲလဲၣ်နီၤ ပဝဲဒၣ်ဒုး ပကဒုးတၢ် ပကခး ဝဲဒၣ် Gaza အပူၤန့ၣ် တုၤလၢအဝဲဒၣ် Hamas န့ၣ် တဘၣ်အိၣ်လၢၤနီတဂၤဘၣ်န့ၣ်လီၤ. အဃိန့ၣ် တဲန့ၣ် ကမၤဒံးဝဲပှဲၤလါလဲၣ်ဒီးကတုၤလၢဆံးအံၤလဲၣ်ဒ်န့ၣ် ပဘၣ်အိၣ်ခိးကနၣ်ဒီးတထံၣ်ဒီးန့ၣ်လီၤ. အဝဲန့ၣ်တခါ အဝဲန့ၣ် ပမ့ၢ်ကနၣ်လၢတၢ်ကစီၣ်ပာ်ဖျါဝဲအဖီခိၣ်န့ၣ်ဒုး Hamas န့ၣ် ဘၣ်ဒီးဒုးဒၣ်တၢ်ဘျဲထီၣ်လံ ကမ့ၢ်လၢ တမ့ၢ်လၢအကနၢၤလၢၤဘၣ် ဒီးအကပတုာ်ဝဲဒီး အတအဲၣ်ဒိးဒုးတၢ်လၢၤဘၣ်န့ၣ် ပတုာ်ဝဲတသ့ဘၣ် ဘၣ်မနုၤအဃိလၢအံၣ်စရ့လးလဲၤမၤလီၤကိးမုၢ်နံၤနီၤ တဒၢၣ်လီၤကိးမုၢ်နံၤလီၤ. အဝဲခီၣ်ထံး အဝဲလဲၤကမၤ ခီၣ်ထံးအဝဲလဲၤ မၤကတၢၢ်ထီၣ်ဝဲဒၣ်တၢၢ်ဒ့မ့ၢ်နီၤ လဲၤမၤကတၢၢ်ထီၣ်ဝဲဒၣ်တၢၢ်ဒ့ဒီး တၢၢ်ဒ့ဟဲက့ၤယူၤအ့ၣ်အီၤခဲက့ဒီး မၤဝဲတဘၣ်လၢအဲၣ်ဒိးပတုာ်ပတုာ်တၢၢ်ဒ့အ့ၣ်လီၤ တၢ်လၢတၢၢ်ဒ့န့ၣ် အ့ၣ်ဒၣ်စ့ၢ်ထီၣ်အီၤ အဝဲအ့ၣ်ဒၣ်စ့ၢ်ထီၣ်အဃိသတးန့ၣ်နီၤ အဝဲ မၤသးယဲန့ၣ်မ့ၢ်နီၤ အဃိဒီးအံၣ်စရ့လးခီပၤတဲဝဲဒၣ်လၢပတပတုာ်ဘၣ် ဒီးဘၣ်ဃးလၢတၢ်တဲဒီးလၢစီၤနီၢ်ခိၣ်အတၢ်မုာ်တၢ်ခုၣ်န့ၣ် ပတ ready ဘၣ်မ့ၢ်နီၤ မၤစၢၤဝဲလၢ Hamas န့ၣ် တအိၣ်နီတဂၤလၢၤဘၣ်န့ၣ် အဝဲန့ၣ်ဘျီဒုး မ့ၢ်ဘၣ်တဲတတဲအဃိန့ၣ်ဒီး Hamas ဒုးအိၣ်လၢတၢ်စူၤတၢ်တ့ၤ အိၣ်လၢတၢ်ပူၤတၢ်တ့ၤဒုးဘၣ်ခွံခွးဒံးတဘျုးဂၤဒံးမ့ၢ်နီၤ အဝဲန့ၣ်တၢ်မၤသးနီၤ အဃိန့ၣ်ဒီး ပကအိၣ်ခိးကနၣ်ဒီးလၢဆူမဲာ်ညါနီၤ အဃိန့ၣ် တၢ်လၢပှၤလိာ်ဘၢလိာ်ကွီၢ်သးလၢ ICJ ပတီၢ်လၢ international ပတီၢ်န့ၣ် အတဘီၣ်အံၤဘၣ်နီၤ အတညီမ့ၢ်နီၤ အဃိသတးန့ၣ် နဆိကမိၣ်လၢ တၢ်ကဲကဲအံၤဒုး ပှၤအါဂၤ ခီၣ်ထံးဂၤတၢ်ကစီၣ်ပဲာ်ထံနီၤဖးဝဲဒၣ်တဲဝဲဒၣ်လၢအဝဲအံၤဒုး အံၣ်စရ့လးကဘၣ်ဘျးမ့ၢ်ဧါ ကဲကဲန့ၣ် ဘျီဒုးဒီး တဲဝဲဒၣ် ဘၣ်တဘၣ်န့ၣ်လၢအဝဲဒၣ် ပှၤအါဂၤတၢ်ပဲာ်ထံနီၤဖးမ့ၢ်နီၤ ဘၣ်တဘၣ်န့ၣ်လၢ ICJ တခီပၤမ့ၢ်နီၤ justice တခီပၤန့ၣ်ဒ်န့ၣ် ကမၢဝဲဒၣ်အံၣ်စရ့လးပတုာ်တၢ်ခးတဘျီညါအံၤလီၤသနီၤ မ့ၢ်ဝဲသ့ၣ်အမၤလဲၤမၤက့ၤ အဝဲဒၣ်အံၣ်စရ့လးဘၣ်လီၤလီၤလီၤနီၤ အံၣ်စရ့လးအဂီၢ်ဒုး ဒုးဘၣ်ဒံးတၢ်ဒံးနီၤ အဃိန့ၣ်န့ၣ် ပှၤမၢလီၤထီၣ်လၢနက့ၤဒုးတၢ်န့ၣ် နဒုးတၢ်လၢနကစၢ်တၢ်ဒီသဒၢနထံကီၢ်ဒီးပှၤကလုာ်အဂီၢ်လီၤ ဒီးနဒုးတၢ်န့ၣ် နဒုးအီၤလၢ မၤလီၤတံၢ်နတၢ်သိၣ်တၢ်သီသ့ၣ်တဖၣ်န့ၣ် သုတကဲထီၣ်ဝဲဒၣ်လၢနတၢ်ဒုးန့ၣ် ကဲထီၣ်ဝဲဒၣ် genocide ပတီၢ်တဂ့ၤန့ၣ်လီၤ. အဃိန့ၣ်န့ၣ် ဘၣ်သးလၢအဝဲဆဲးဒုးတၢ်န့ၣ် ပှၤအဲၣ်ဒိး နကဒုးတၢ်ဝဲပှၤပတုာ်အီၤတသ့ဘၣ်မ့ၢ်နီၤ တသ့ဘၣ်နာ်က့ နဘၣ်မၤလီၤတံၢ်ဒ်သိးနတၢ်န့ၣ် ပတီၢ်သုတလဲၤတုၤလၢ genocide တဂ့ၤလီၤ ဘၣ်မနုၤအဃိလဲၣ် ခဲကဲန့ၣ် ပှၤစူၢ်နာ်အိၣ်မ့ၢ်နီၤ လၢတၢ်ဂ့ၢ်ဝဲဝဲန့ၣ်လီၤ. အဒ်န့ၣ်တခါ ပှၤတဟါညါအံၤတဲတၢ်ကစီၣ်ဖးမုာ်ညါ 23 မံးနံးလီၤနီၤ ဘၣ်မဲာ်လီၤ 23 မံးနံးန့ၣ် ယကကွၢ်ဝဲဒၣ် comment very good, thank you, hello, if they have subscribe, they might be know. How are you, Google? Good to have you back. မ့ၢ်ယ back ကဒါက့ၤခံသီ မ့ၢ်တဲန့ၣ် ခံသီသၢသီဒီးတနံၤညါအံၤလီၤ. တၢ်ကစီၣ်က့ၤဒၣ်သၢဘိ ဒ်သိးယတဲန့ၣ်နီၤ ခီဖျိသးလၢ ယ channel န့ၣ် အဝဲယတဟူးဂဲၤဘၣ်ယံာ်လီၤ အဝဲ freeze မ့ၢ်နီၤ အဃိန့ၣ် ယတဲလီၤတၢ်ပှၤတပီၢ်ထံၣ်အါလၢၤဘၣ် ခဲကဲန့ၣ် ပှၤလၢမ့ၢ်သ့ၣ်ညါလၢအီၤ ပှၤတဂၤအံၤကနၣ်အီၤ ယတၢ်ကစီၣ်အံၤဒီး အဃုမ့ၢ်တဘၣ်ဒီး share န့ၢ်က့ၤအီၤတဆီမ့ၢ်နီၤ ဝံသးစူၤမ့ၢ်နီၤ ဒီးတဲဝဲဒၣ်လၢ if they have subscribe အမၤသးကဲအံၤမ့ၢ်နီၤ အဝဲဒၣ် ပှၤလၢအကနၣ်တၢ်ကစီၣ်န့ၣ် အါတက့ၢ်အသးပှၢ်မ့ၢ်နီၤ အသးပှၢ်လီၤ အဝဲ အဃိန့ၣ် အဝဲသ့ၣ်န့ၣ် အအဲၣ်ခိးတအိၣ်ဘၣ် တၢ်လၢန subscribe ဝဲညီန့ၣ် အစှၤကတၢၢ်န့ၣ် Gmail ကဘၣ်အိၣ်ယံၤမ့ၢ်နီၤ အဝဲသ့ၣ်န့ၣ် အမၤဝဲတဘၣ်ဘၣ် အအိၣ်လၢကွၢ်တခါလီၤ ဖိခွါတၢ်မ့ၢ်ပၢၢ်လီၤထံၣ်လီၤ ကဘၣ်ဟးဃုဝဲ ကဘၣ်တူၢ်ဝဲ ကဘၣ် subscribe အအဲၣ်ခိးတအိၣ်အမၤတဘၣ်ဘၣ် အတၢ်ကွၢ်စးယံၤန့ၣ်ခါမ့ၢ်နီၤ လၢပှၤသးပှၢ်န့ၣ်မ့ၢ်နီၤ ဆရာမဘီသ့လး ဆရာမဘီသ့လး မဟုတ်ဘူးနော် good day okay နော် ယစံးဘျုးစံးဖှိၣ်ဒၣ်ပှၤဒိကနၣ်တၢ်ဖိကိးဂၤဒဲးနီၤ ဒ်သိးယတဲန့ၣ်နီၤ အဝဲဒၣ် မ့ၢ်တ subscribe ဘၣ်ကျါဒီး subscribe နီၤ ပှၤလၢမ့ၢ်တထံၣ်ဘၣ်ကျါမ့ၢ်သံကွၢ်ဒီး share န့ၢ်လိာ်သးတဆီ ယဲဒ်ယတယာ်တဘၣ်ဘၣ်နီၤ ပှၤကညီနီၤ တသးဃုယတဘၣ် ယသ့ၣ်ညါက့ဘၣ်မ့ၢ်နီၤ အ အဃိန့ၣ်ဒီး တဟါညါဒီး ပကတဲဘၣ်စၢၤပှဲၤအံၤ ပကဟဲ share န့ၢ်ဒံးလိာ်သးတၢ်ကစီၣ်လၢ အရ့ဒိၣ်တၢ်ကစီၣ်လၢပကြၢးသ့ၣ်ညါတၢ်မၤသးလၢ အဝဲဒၣ်ဟီၣ်ခိၣ်ချၢဒီဖျၢၣ်လၢ မုၢ်ထီၣ်မုၢ်နုာ် ကလံၤဆံး ကလံၤထိၣ်ကလံၤဆံး အဝဲဒၣ်ကလံၤစိးကလံၤထံး Middle East ဖဲလဲၣ်ဖဲလဲၣ်မ့ၢ်နီၤ.